နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနံၤညါအံၤဒုး တၢ်ကစီၣ်န့ၣ် ယဆိကမိၣ်သးတပူၤဒီးကရံၣ်နံၣ် တၢ်ကစီၣ်ဘၣ် လၢန့ၣ်တကပၤန့ၣ်ဒုး တၢ်ဒုးဆူၣ်ဒိၣ်မးစ့ၢ်ကီးန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ PPTV အတၢ်ကစီၣ် အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် สู้รบกันอย่างหนัก ทหารเมียนมา กะเหรี่ยงคะเรนนี ระเบิดข้ามตกฝั่งไทย အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်ဒုးဆူၣ်ဒိၣ်မး လၢပယီၤဒီးကရံၣ်နံၣ်သုးအဘၢၣ်စၢၤ အပတီၢ်တုၤလၢတဲဝဲဒၣ်ကျိချံဟဲကၢလီၤဝဲဒၣ်သးလၢယိၤကီၢ် အပတီၢ်တုၤလၢန့ၣ်ညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 11 သၢ 2025 ဖဲဂီၤခီ 9 နၣ်ရံၣ် 58 ပနံးဖဲအပူၤကွံာ်န့ၣ်လီၤ. ခဲခါအံၤ ယဆ့ၣ်နီၤဖးတၢ်ကစီၣ်အခါန့ၣ်ဒီး ယဟဲဝဲဒၣ်လၢမဲၢ်ဆီး ဘၣ်မနုၤအဃိသတးလဲၣ်လၢညၣ်အူထၣ်န့ၣ် ဒ်သိးလၢယကအုကကွါလီၤဖဲမုၢ်ဂီၤန့ၣ် အံၣ်ထၢၣ်န့ၣ်လီၤမၢ်လၢမနၤလံ 11 နၣ်ရံၣ် တပျ့ၤတပျ့ၤဝဲဒၣ်ဘှီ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 ဝဲဒၣ်ကဲလၢသ့ၣ်ညါဘၣ် မုၢ်ထူၣ်လံမးဘှီဝဲတဝံၤဒံးဒီး အဃိသတးဒီးန့ၣ် ယဟဲပ့လ့က့ၢ်လီၤလၢမဲၢ်ဆီး ဒ်သိးယကဟဲဖးလီၤ တၢ်ကစီၣ်သ့ၣ်တဖၣ်န့ၣ်လီၤ. ကဲ တၢ်ကစီၣ်န့ၣ်ဒုးကွဲးဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါကကအံၤ တဲဝဲဒၣ်ဖဲ 11 သၢ 2025 ဖဲဂီၤခီ 5 နၣ်ရံၣ် 42 ပနံး အဆၢကတီၢ်ခါန့ၣ်ဒီး သဝီသးပှၢ် သဝီအမံၤလၢ บ้านห้วยมะเขือส้ม ตำบลหมอกจำแป๋ อำเภอแม่ฮ่องสอน อำเภอเมืองแม่ฮ่องสอน จังหวัดแม่ฮ่องสอน အဝဲပာ်ဖျါထီၣ်ဝဲဒၣ်တၢ်အိၣ်သး ဒီးပှၤဘၣ်မူဘၣ်ဒါလၢတၢ်ဖီခိၣ် အဝဲတဲဝဲဒၣ်ကကအံၤ တဲဝဲဖဲမဟါတနံၤန့ၣ် ဖဲ 11 သၢ 2025 န့ၣ်ဒီး ကဘၣ်ဝဲဒၣ်ဖဲ 6 နၣ်ရံၣ်တုၤလၢ အနၣ်ရံၣ် 10 ကပိာ်ကပၤန့ၣ် တဲဝဲဒၣ်တၢ်ဒုးဆူၣ်ဝဲဒၣ်လၢကရံၣ်နံၣ်ဒီးပယီၤသုးအဘၢၣ်စၢၤ တဲဝဲဒၣ်ကကန့ၣ် ဒီးတၢ်ဒုးလၢခံခီခံကပၤလၢအဘၢၣ်စၢၤဆူၣ်အဃိန့ၣ်ဒီး ကျိဖးဒိၣ်ချံဟဲလီၤတဲာ်ဝဲဒၣ်လၢ သဝီကပၤလၢယိၤကီၢ်တဲဝဲ မ့မ့ၢ်လၢကျိချံအမျိုးအစားမတၤဒ်လဲၣ်ဒုး သဝီသးပှၢ်တဲဝဲသးတသ့ၣ်ညါက့ဘၣ် ဟဲသးခီဖျိလၢသးတမ့ၢ်ပှၤသုးမုၢ်ပှၤသံၣ်ဘိ သးတဖီၣ်ကျိတဖီၣ်ဝၣ်ဘၣ် အဃိသတးန့ၣ်ဒီးသးတသ့ၣ်ညါဘၣ် ကျိချံန့ၣ်ဟဲလီၤတဲာ်ဝဲဒၣ်လၢပှၤသဝီဖိတၢ်သူၣ်တၢ်ဖျးအလီၢ်န့ၣ်လီၤ. အဝဲန့ၣ် သဝီသးပှၢ်န့ၣ် ပာ်ဖျါထီၣ်ဝဲဒၣ်ကကန့ၣ် ဘၣ်ဆၣ်နာ်က့ဒီး သဝီသးပှၢ်စံးကဒီးဝဲတဲဝဲဒၣ်တၢ်ဘၣ်ဒိဘၣ်ထံးဒ်တကဲထီၣ်အသးဒီးပှၤလၢယိၤကီၢ် နီတမံၤနီတကျးဘၣ် တဲဝဲဒၣ်ကကန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်စးထီၣ်လၢကျိပိၢ်သီၣ်ထးကလးန့ၣ်ဒီး ပှၤကညီလၢယိၤကီၢ်တကပၤ လဲၤမၤအီၣ်ကျိာ်တဘူၣ်လၢၤဘၣ် လၢထံဆၢကီၢ်ဆၢတဲဝဲဒၣ်တလဲၤဘၣ်သွၣ်သံတလဲၤဘၣ်တဲဝဲ ဘၣ်ယိၣ်ဝဲဒၣ်လၢကျိချံကလီၤကၢဘၣ်ခိၣ်သၣ်ဃံ ဒီးဂ့ၤကလးလၢတလဲၤဝဲဒၣ်က့ဘၣ်လီၤ. မ့ၢ်လဲၤဝဲဒၣ်ဒီးကျိချံဟဲလီၤတဲာ်လၢတကပၤဒီး တၢ်ကဘၣ်အိၣ်ဖးဃံး အဃိသတးဒီးန့ၣ် တဲဝဲဒၣ် သးပှၤသဝီဖိသ့ၣ်တဖၣ်တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တမံၤဂ့ၤတလါဂ့ၤ တၢ်ကစီၣ်န့ၣ်ဒီး ကွဲးကဒီးဝဲတဲဝဲဒၣ်ပှၤသဝီဖိလၢအတဒ်ပှဲၤတနီၤ လဲၤဝဲဒၣ်တၢ်လီၢ်လၢကျိချံလီၤတဲာ်အလီၢ်န့ၣ် လဲၤဒိဃာ်ဝဲဒၣ် video clip တဲဝဲဒၣ် ဝံၤဘျီန့ၣ်ဒီး ဟဲက့ၤဒုးသ့ၣ်ညါဝဲဒၣ်ယိၤပှၤဘၣ်မူဘၣ်ဒါသ့ၣ်တဖၣ် တၢ်လီၢ်န့ၣ် တဲဝဲဒၣ်ဘၣ်ဝဲဒၣ်လၢပှၤသူၣ်ကဘၣ်ဘိၣ်ခိၣ်လီၢ် အဃိသတးဒီးန့ၣ်ဒီး အဝဲတဲဝဲဒၣ်မ့ၢ်သ့န့ၣ် ပှၤဘၣ်မူဘၣ်ဒါဧၢ လဲၤလီၤကွၢ်န့ၢ်လၢပကျိာ်က့ၤ တဲဝဲ မ့ၢ်အပိၢ်ထီၣ်လၢအမ့ၢ်ပိၢ်ထီၣ်တလၢာ်ဘၣ် ခဲကီးဒီးပလဲၤဝ့ၢ်ပလဲၤဝီၤဒီး ပလဲၤမၤ တဘၣ်ဘိၣ်ခိၣ်ဒီး ခဲကီးအဝဲကအုထီၣ်ဘၣ်ဖုးလၢပကပၤခဲကီးဒီး တၢ်ဘၣ်ဒိဘၣ်ထံးကကဲထီၣ်ဘၣ်ဖုး ပှၤသဝီဖိန့ၣ်ဒီး မၢဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်သ့န့ၣ် တဲဝဲဒၣ် လဲၤကွၢ်စူၣ်ပၠးကွၢ်တထံၣ် အဝဲန့ၣ်ဒီးသဝီသးပှၢ်တကပၤ အတၢ်ပာ်ဖျါန့ၣ် ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ လၢ KA အခိၣ်အနၢ်တကပၤ အဝဲပာ်ဖျါထီၣ်ဝဲဒၣ်ဖဲတၢ်တဂီၤညါအံၤ တဲဝဲဒၣ်ဖဲမဟါတနံၤန့ၣ် ပယီၤသုးကလၢၤကိးဝဲဒၣ် ดอยสามเมือง ပယီၤသုးကလၢၤန့ၣ် အဝဲခးလီၤဝဲဒၣ် ကျိဖးဒိၣ်ချံ လၢသုးကလၢၤတဖျၢၣ်ကိးဝဲဒၣ်မံၤလၢတီၤကၤဒိ သုးကလၢၤတဖျၢၣ်အံၤန့ၣ် တဲဝဲဒၣ်မ့ၢ်ဝဲဒၣ်ပယီၤအသုးကလၢၤလီၢ်လံၤတဲဝဲ ဘၣ်ဆၣ်သနာ်က့ဒီးန့ၣ်ဒီး ကရံၣ်နံၣ်သုးန့ၣ် မၤန့ၢ်ကွံာ်ဝဲဒၣ်အတၢ် လၢလါ February 2025 ဖဲအပူၤကွံာ်လံ တဲဝဲ ဝံၤဘျီန့ၣ် ကရံၣ်နံၣ်အခိၣ်အနၢ်န့ၣ်ဒီး တဲဝဲဒၣ်လၢနၢ်ဟူဘၣ်ဝဲဒၣ်လၢပယီၤ တဲလီၤသးလၢစဲးကတိၤတၢ်န့ၣ် အဝဲတဲဝဲဒၣ် ကကအံၤယိၤကျိာ်ကွဲးဝဲဒၣ်နီၤ โดยจากการเฝ้าฟังวิทยุสื่อสารของทหารเมียนมา พบว่าได้มีคำสั่งให้ทหารเมียนมาค่ายดอยสามเมือง ให้ยึดค่ายตอกาดูให้ได้ในห้วงเวลาตั้งแต่ 6 นาฬิกาถึง 10 นาฬิกาในวันนี้ အဝဲဒၣ် KA ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်မၤန့ၢ်ဝဲဒၣ်ပယီၤ အစဲးလၢအကတိၤတၢ်န့ၣ် တဲဝဲဒၣ် တၢ်ကလုၢ်လၢတၢ်ဖီခိၣ်န့ၣ် လီၤဝဲဒၣ် ဟ့ၣ်လီၤဝဲဒၣ်သုးကလၢၤလၢဒီးစးမၢန့ၣ် တဲဝဲတနံၤညါအံၤ 6 နၣ်ရံၣ်တုၤလၢအနၣ်ရံၣ် 10 အတီၢ်ပူၤန့ၣ် သုကဘၣ်မၤန့ၢ်ကွံာ် သုးကလၢၤတီၤကးဒိၣ်တဖျၢၣ်အံၤ ဒ်အန့ၢ်တစုန့ၣ်လီၤ. တဲဝဲဒၣ် သံမ့ၢ်ဂ့ၤ, မူမ့ၢ်ဂ့ၤ, စုတူာ်မ့ၢ်ဂ့ၤ, ခီၣ်တူာ်မ့ၢ်ဂ့ၤ, ခိၣ်ဖျိးမ့ၢ်ဂ့ၤ, ခီကၢမ့ၢ်ဂ့ၤ, တဲဝဲဒၣ် သုကဘၣ်မၤဒ်အန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ် တၢ်ကစီၣ်တဲဝဲဒၣ်လၢပယီၤသုးဆီလီၤဝဲဒၣ် 120 မမ သးပှၢ်န့ၣ်ခံကျီၢ်တဲဝဲဒၣ် တကးဒံးဘၣ် ဆီလီၤဃုာ်စ့ၢ်ကီးဝဲဒၣ်ဒီး 60 မမ န့ၣ် လၢအပျီထီသ့ၣ်တဖၣ်န့ၣ် တဲဝဲဒၣ် ဆီလီၤဆီလီၤဆီလီၤဝဲဒၣ်ဝံၤဘျီန့ၣ်ဒီး ပတၢ်ပျံၤဃီၤဝဲဒၣ်လၢတီၤကးဒိၣ် သုးကလၢၤတဖျၢၣ်အပူၤန့ၣ် ကလုာ်ဘၣ်ကလုာ် ကလုာ်ဘၣ်ကလုာ် တၢ်ကစီၣ်န့ၣ် ကွဲးဝဲဒၣ်ကကန့ၣ် ဒ်သိးဒီး တဲဝဲဒၣ်လၢကမၤဝဲဒၣ်ဒ်အန့ၣ်တစုန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤအိၣ်လၢကရံၣ်နံၤကီၢ်သ့ၣ်တဖၣ် ခါခါအံၤလၢယိၤကီၢ်န့ၣ်ဒီး မုၢ်ဃ့လီၤ 1 နၣ်ရံၣ် ဘူးထီၣ်လၢ 2 နၣ်ရံၣ်လံ. ယဖးတၢ်ဝံၤဒုးကဘၣ်လၢ 2 နၣ်ရံၣ်လီၤ. အဃိသတးဒီးန့ၣ် တၢ်ကလုၢ်လီၤဝဲဒၣ်လၢ 6 နၣ်ရံၣ်တုၤလၢအနၣ်ရံၣ် 10 တနံၤညါအံၤ သုကဘၣ်မၤဒ်အန့ၣ်. အဃိသတးဒီးန့ၣ် ခါခါအံၤခီန့ၣ်ဒီး မုၢ်ဃ့လီၤ 2 နၣ်ရံၣ်လံ. မ့ၢ်အမၤဝဲဒၣ်န့ၢ်ဧါ မ့ၢ်တန့ၢ်ဘၣ်ခီဧါ ခွဲးတရူးလီၤပၠးကွၢ်သးတဟံးဖိ ဘၣ်သးသ့ၣ်ညါစ့ၢ်ကီး မၤဝဲဒၣ်မ့ၢ်န့ၢ်ဒီးတဲကျၢၤလိာ်သး မၤဝဲဒၣ်မ့ၢ်တန့ၢ်ဘၣ်ဒီး တဲကျၢၤလိာ်သးစ့ၢ်ကီးန့ၣ်တက့ၢ်. ကဲ အဝဲအံၤမ့ၢ်ဝဲဒၣ်ကရံၣ်နံၤတကပၤ တၢ်ဒုးတၢ်ယၤဆူၣ်ဒိၣ်မးန့ၣ်လီၤ. ကဲ အဝဲဒၣ် ပဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီး တၢ်လၢကရံၣ်နံၤ ဒီးကညီန့ၣ် အိၣ်ဒီးတၢ်ဖံးသကိးမၤသကိးထီဘိလီၤ. ဒ်သိးဒီးပသ့ၣ်ညါအသိးလီၤ လၢသုးက့နီၣ်ဂံၢ် 5 တကပၤန့ၣ်ဒီး တၢ်ဒုးတၢ်ယၤမ့ၢ်အိၣ် အသုဝဲသ့ၣ်တဖၣ်လဲၤမၤစၢၤလိာ်သး ဘၣ်ဒီးတၢ်ကူး ဆဲးသံတခါအံၤ အသုဝဲသ့ၣ်တဖၣ်န့ၣ် လဲၤမၤစၢၤလိာ်သး လၢသုးက့ 5 တကပၤတၢ်ဒုးမ့ၢ်အိၣ်ကရံၣ်နံၤဟဲ လၢန့ၣ်တကပၤတၢ်ဒုးမ့ၢ်အိၣ် သုးက့ 5 လဲၤစ့ၢ်ကီး အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ကလုာ်ဒူၣ်ဒီပုၢ်ဒီဝဲၢ်တၢ်ဖံးသကိးမၤသကိးတၢ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.